လၢအဂ့ၤ ဒီမုၢ်သကိး ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါယကဟဲ update သုက့ၤ အဝဲဒၣ်ဘၣ်ဃးဒီးကဘီနီၤ UT Titan တဘ့ၣ်န့ၣ် အဂ့ၢ်အကျိၤ အဝဲဒၣ် ယဆိကမိၣ်သးလၢပှၤလၢအကွၢ်ကီၢ်ချၢတၢ်ကစီၣ်သ့ၣ်တဖၣ်ဒုး သုကသ့ၣ်ညါလံ. ဘၣ်မနုၤအဃိသတးလဲၣ် တၢ်ကစီၣ်န့ၣ် update ထီဘိလီၤ. မ့ၢ်တၢ်ကစီၣ်လၢအမံၤဟူတခါ ဟီၣ်ခိၣ်ဒီဖျၢၣ် ဆှၢဃီၤဝဲဒၣ် တၢ်မုၢ်လၢ် လၢပှၤလၢအိၣ်လၢကဘီပူၤသ့ၣ်တဖၣ်န့ၣ်ဒီး ကပူၤဖျဲး ကထံၣ်လၢအသုဝဲသ့ၣ်တဖၣ်န့ၣ်ဒီး အိၣ်မူဒံးကိးဂၤ. ဘၣ်ဆၣ်သနာ်က့တဂီၤညါအံၤ တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ คมชัดลึก ယိၤအတၢ်ကစီၣ်သန့တခါ คมชัดลึกออนไลน์ နီၤ အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတဂီၤညါအံၤလီၤ. ဖဲ 23 6 2023 နီၤ ဖဲဂီၤခီ 6 နၣ်ရံၣ် 3 ပနံး အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲ ด่วน เจอซากชิ้นส่วนเรือดำน้ำไททัน ใกล้ซากเรือไททานิกระเบิด ฆ่าห้าชีวิต တဲဝဲဒၣ်လၢတၢ်လၢ ด่วน န့ၣ် ဂ့ၢ်ဂီၢ်အူတဲဝဲဒၣ် ကိၢ်ကိၢ်လၢၤလၢၤကိၢ်တအူ ထံၣ်ဝဲဒၣ် ကဘီ UT တဘ့ၣ်ဃီလၢပှၤအိၣ်ယဲၢ်ဂၤလၢအပူၤ လၢကလဲၤနုာ်လီၤယူၤကွၢ်ဝဲဒၣ် Titanic အကဘီလီၤဘျၢတဘ့ၣ်န့ၣ် ဘၣ်တၢ်ထံၣ်န့ၢ်ဝဲဒၣ်ကဘီ UT Titan တဘ့ၣ်န့ၣ် အက့အခီၣ်တဲဝဲ အက့အခီၣ်န့ၣ်ဒီး အဝဲအိၣ်ဝဲဒၣ်တဘူးတယံၤလိာ်သးဒီး Titanic အကဘီဖးဒိၣ်တဘ့ၣ်ဘၣ်န့ၣ် အကပၤ အဃိသတးန့ၣ် ဘၣ်တၢ်တယာ်ဝဲဒၣ်လၢ ပှၤလၢအိၣ်လၢကဘီထံပူၤယဲၢ်ဂၤ သထ့ဒီဖိပၢ်ခံဂၤ ဝံၤဘျီအဂၤသၢဂၤန့ၣ် ဘၣ်တၢ်တယာ်ဝဲဒၣ်လၢပှၤယဲၢ်ဂၤအံၤန့ၣ် တအိၣ်မူလၢၤဘၣ်န့ၣ်လီၤ. အဝဲန့ၣ်ဒီးမၤတဘၣ်ဘၣ် တၢ်လီၤဆိကမိၣ်လီၤဆိကမးက့ၤ တၢ်တခါန့ၣ် အနီၢ်ကီၢ်န့ၣ် အကဘီထံတဘ့ၣ်န့ၣ် ပကတဲတ့ၢ်မးလၢအ safety မးတအိၣ်ဘၣ် လၢထံလၢသီလံၤလံၤလံၤ ဘၣ်ဆၣ်သနာ်က့ဒီး မ့ၢ်တဲလိၤလိၤပှၤ company အကစၢ်န့ၣ်ဒီး ကိးဝဲဒၣ် Ocean Gate တၢ်တဒူၣ်န့ၣ် အနၢ်ကွံဒီး အနၢ်တီၣ်တကနၣ်တၢ်ဘၣ် ပှၤဟ့ၣ်ပလီၢ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် တၢ်ကစီၣ်ခိၣ်တီဖီလာ် တဲဝဲ ปาฏิหาริย์ไม่มีจริง เจอซากชิ้นส่วนเรือดำน้ำไททัน ใกล้ซากเรือไททานิก คาดเกิดระเบิด ฆ่าชีวิตผู้โดยสารทั้งห้าคน တဲဝဲဒၣ်လၢ ปาฏิหาริย์ไม่มีจริง န့ၣ် အခီပညီတဲဝဲဒၣ်လၢ တၢ်လီၤလး တကဲထီၣ်အသးဘၣ်. ဘၣ်မနုၤအဃိသတးလဲၣ်န့ၣ် ပှၤတနီၤတယာ်ဝဲဒၣ်လၢ ကထံၣ်က့ၤလၢအမူဒံး မၤစၢၤထီၣ်က့ၤန့ၣ် ဘၣ်ဆၣ်သနာ်က့ဒီးတဲဝဲဒၣ် တၢ်လီၤလးတၢ်မုၢ်လၢ်တကဲထီၣ်အသးဘၣ် ဒ်သိးဒီးပှၤတိာ်ပာ်အသိးန့ၣ် တကဲထီၣ်ဘၣ်. ဘၣ်တၢ်ထံၣ်န့ၢ်ဝဲဒၣ် Titan တဘ့ၣ်န့ၣ် အက့အခီၣ် အဃိသတးဒီး ဘၣ်တၢ်တယာ်ဝဲဒၣ်လၢ Titan အကဘီ UT လၢကလဲၤကွၢ်ဒီး Titanic ကဘီတဘ့ၣ်န့ၣ် ဘၣ်တၢ်တယာ်ဝဲဒၣ်လၢကပိာ်ဖးထီၣ်ဝဲဒၣ်လၢထံလာ် အဃိသတးဒီးန့ၣ် ပှၤယဲၢ်ဂၤန့ၣ် သံဝဲဒၣ်န့ၣ်လီၤ. ပှၤတထံၣ်ဒီးပှၤတထံၣ်အကၠိၣ်ဘၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ကီၢ်ချၢအတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲယိၤကီၢ် လိၤလိာ်သးဒီးယိၤကီၢ် အတၢ်ဆၢကတီၢ်ဖဲမနၤ ဖဲ 11 နၣ်ရံၣ် အမံးနံး 30 ပှၤလၢအပာ်ဖျါထီၣ်တၢ်န့ၣ်ဒီး US Coast Guard အဝဲဒၣ်ယိၤကိးဝဲ ยามชายฝั่ง ပှၤအမဲရကၤအပှၤဘၣ်မူဘၣ်ဒါလၢ ကၢၢ်နံၤသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တဲဝဲဒၣ်ခဲခါအံၤန့ၣ် ပထံၣ်န့ၢ် Titan အကဘီ UT တဘ့ၣ်န့ၣ် အက့အခီၣ် အိၣ်ဝဲဒၣ်တဘူးတယံၤလိာ်သးဒီး Titanic ကဘီဖးဒိၣ်လီၤဘျၢၣ်အလီၢ်ဘၣ် ယီၢ်လီၤဝဲဒၣ်လၢပီၣ်လဲၣ်ပူၤခဲလၢာ်န့ၣ် 3 ကံလိဘူးထီၣ်လၢ 4 ကံလိ 3,800 เมตร အဝဲဒၣ် 3 ကံလိဘူးထီၣ်လၢ 4 ကံလိလီၤ. အဝဲဒၣ်သ့ၣ်ညါဘၣ်ဝဲဒၣ်ဒ်လဲၣ်န့ၣ် တဲဝဲဒၣ်ဖဲအဝဲပျၢ်လီၤဝဲ မတၤဒ်လဲၣ် တၢ်ပီၣ်တၢ်လီလၢယူၤဟးဃုကွၢ်တၢ်လၢ ထံလာ်သ့ၣ်တဖၣ် ဒီးထံၣ်ဘၣ်ဝဲဒၣ်တၢ်က့တၢ်ခီသ့ၣ်တဖၣ် အိၣ်ဝဲဒၣ်လၢပီၣ်လဲၣ်ခံဒးန့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် US Coast Guard နီၤ. ဝံၤဘျီန့ၣ်ဒီး အဝဲဒၣ် တဲဝဲဒၣ် သူဝဲဒၣ် ပှၤ တၢ်ဒ်လဲၣ် တၢ်ပီၣ်တၢ်လီလၢယူၤလီၤ ဃုဝဲဒၣ်န့ၣ်ဒီး အဝဲလိၤလီၤဝဲဒၣ်အသးဒီးယိၤကီၢ်ဖဲမဟါတနံၤ မုၢ်ဃ့ၢ်လီၤ 3 နၣ်ရံၣ် အဝဲဒၣ်လဲၤတုၤဝဲဒၣ်လၢတၢ်လီၢ်လၢ Titanic လီၤဘျၢအလီၢ်န့ၣ်လီၤ. ဝံၤဘျီန့ၣ် တကးဒံးဘၣ် တဲဝဲဒၣ်လၢ အဝဲဒၣ် France လၢ France တကပၤသနာ်က့ အကဘီခါန့ၣ် ကိးဝဲဒၣ် Atlante Atlantic ဝံသးစူၤမၤဝဲဒၣ်လၢကစၢ်ကျိာ် တၢ်ထဲအဲကလံးကျိာ်ဘၣ်တၢ်နးတချုးဒီး လၢမၤလၢ အဝဲ France အကျိာ်တၢ်ပစၢၤတလၢ အဝဲဒၣ်ပျၢ်လီၤဝဲဒၣ် ကိးဝဲဒၣ်လၢ หุ่นดำน้ำ နီၤ တၢ်ပီးတၢ်လီလၢယူၤထံတခါက့လီၤ. တမ့ၢ်အဝဲဒၣ်ကဘီယူၤထံယ့ၢ်ဘၣ်နီၤ ကဲဝဲဒၣ် တၢ်ပီးတၢ်လီလၢလူၤဃုတၢ်ကိးဝဲဒၣ် အကိးဝဲအမံၤလၢ Victor 6000 အဝဲဒၣ်ဟဲတုၤဝံၤဘျီန့ၣ်ဒီး ကတဲာ်ကတီၤထီၣ်ဝဲဒၣ်အတၢ်ပီးတၢ်လီသ့ၣ်တဖၣ်ဝံၤဝဲဒၣ် လိၤလီၤဝဲဒၣ်သးယိၤကီၢ်ဖဲမဟါတနံၤ 6 နၣ်ရံၣ်တခီ လၢဟါခီလီၤလံ တၢ်ကခံးလီၤ. အသုဝဲသ့ၣ်တဖၣ်န့ၣ် ready ဃာ်သး လၢကနုာ်လီၤယူၤလီၤဝဲဒၣ်လၢ Titanic အိၣ်တၢ်အလီၢ်စ့ၢ်ကီး. မ့မ့ၢ်တၢ်တမံၤတလၢ်န့ၣ် ပကတဲတ့ၢ်မးလၢ ကဘၣ်လူၤဃုက့ၤဝဲဒၣ်အက့အခီလီၤ. ဝံၤဘျီန့ၣ် တဲဝဲဒၣ်လၢ Canada အကဘီ အတၢ်ပီးတၢ်လီလၢယူၤ အဝဲဒၣ်ဃုကွၢ်တၢ်သနာ်က့ ကိးဝဲဒၣ်လၢ Horizon Arctic သနာ်က့ ဟဲတုၤဝဲဒၣ်တၢ်လီၢ် လၢအဝဲဒၣ်ပှၤကနုာ်လီၤဃုဝဲဒၣ်န့ၣ် ဝံၤဘျီန့ၣ် ကတဲာ်ကတီၤထီၣ်တၢ်ပီးတၢ်လီဝံၤဝဲဒၣ်ဖဲယိၤကီၢ်မဟါတနံၤ ဖဲဟါခီလီၤ 6 နၣ်ရံၣ်စ့ၢ်ကီး. ခီပညီန့ၣ် ကဘီလၢအယူၤဃုတၢ်န့ၣ် တစှၤန့ၢ်ဒံးသၢဘ့ၣ်ဘၣ်, တစှၤန့ၢ်ဒံးသၢဘ့ၣ်ဘၣ်လၢကနုာ်လီၤဃုက့ၤဝဲဒၣ် Titan အက့အခီက့လီၤ. မ့ၢ်လၢအမိၢ်ပှၢ်န့ၣ် ဒ်ယဆိကမိၣ်တၢ်လၢ အဝဲဒၣ်တၢ်မုၢ်လၢ်တအိၣ်လၢၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ အက့အခီ လၢဘၣ်တၢ်ထံၣ်အီၤ လၢအလီၤစုၣ်ဝဲဒၣ်လၢပီၣ်လဲၣ်ခံဒးန့ၣ် ယိၤကိးဝဲဒၣ် โครงลงจอดและฝาครอบด้านข้างของเรือดำน้ำ โครงลงจอด အခီပညီတၢ်လၢ Titan အကဘီတဘ့ၣ် တမ့ၢ်လၢအဒိၣ်ထဲန့ၣ်တၢ်ဘၣ် အဃိသတးဒီးန့ၣ်ဒီး အကပိာ်အကပၤန့ၣ် အိၣ်စ့ၢ်ကီးဒီး ပကတဲတ့ၢ်မး အဂီၤကၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲဒၣ် အဂီၤကၢ် ဒီးတဲဝဲဒၣ်ကဘီယူၤထံဖိ Titan တဘ့ၣ်န့ၣ် အဝဲဒၣ်အကပၤ အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်တဲဝဲ Titan ကဘီယူၤထံတဘ့ၣ်အံၤန့ၣ် ကပိာ်ဖးဝဲ ဝံၤဘျီန့ၣ် တဲာ်သဲးဖးဒီးပိာ်ဖးထီၣ်ဝဲဒၣ်လၢထံလာ် ဘၣ်မနုၤအဃိသတးလဲၣ် တဲဝဲဒၣ်ပီၣ်လဲၣ်ယီၤတုၤလၢ 4 ကံလိန့ၣ် ယီၤလီၤတုၤလၢ 4 ကံလိဘျီန့ၣ် အတၢ်ဆီၣ်တနံးန့ၣ် အိၣ်အါမး. တၢ်လၢထံအတၢ်ဆီၣ်တနံးန့ၣ် ယဆိကမိၣ်သး မ့ၢ်တနီၤနီၤဒုးကသ့ၣ်ညါလံ, တနီၤနီၤဒုးနၢ်တပၢၢ်ဒံးဘၣ်. ပှၤလၢအအိၣ်ဘၣ်လၢထံကျိနံၤ ပှၤလၢဟးဃုယူၤခးအီၣ်ညၣ်ဒ်သိးဒီးယၤသ့ၣ်တဖၣ်အိၣ်ဘၣ်လၢသူမှဲကျိလၢညါန့ၣ် နထိၣ်သတြီၤပၠးကွၢ်ထံမ့ၢ်ဘူန့ၣ် နယူၤလီၤန့ၣ် နနၢ်တၢ်ကီတၢ်ခဲတအိၣ်ဘၣ်. တုၤမ့ၢ်လၢထံမ့ၢ်ယီၤဘျီန့ၣ် နယူၤလီၤတထံၣ်တတုၤဒံး ထံၣ်ထံၣ်တတုၤဒံး နနၢ်န့ၣ် တၢ်ကီတၢ်ခဲအိၣ်လံနီၤ သီၣ်ညံညံညံလၢ အဝဲန့ၣ်ကဲဝဲဒၣ်ထံ အတၢ်ဆီၣ်တနံး, ထံအတၢ်ဆီၣ်တနံး အဃိသတးဒီးန့ၣ် အဝဲန့ၣ်သူမှဲကျိပတီၢ်လီၤနီၤ အယီၤတစဲးဖိလီၤ. ထံတၢ်ဆီၣ်တနံးဆီၣ်နနၢ်န့ၣ် တုၤလၢနနၢ်န့ၣ် အဆါဘၣ်မးသးလီၤ. အဃိသတးဒီးမ့ၢ်ယီၤတုၤလၢ 4 ကံလိန့ၣ် နတလိၣ်တဲလၢၤဘၣ်. ယဆိကမိၣ်သးမ့ၢ်တၢ်ကူၣ်တၢ်ကျီဒိၣ်ခိၣ်ဒိၣ်ဆံးန့ၣ် ထံဆီၣ်ဝဲဒၣ်န့ၣ် ပိာ်ဖးသးဒီလၢာ်လီၤ. အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢတၢ်ကဲတၢ်ခီလၢဘၣ်တၢ်ထံၣ်ဝဲဒၣ်သ့ၣ်တဖၣ်န့ၣ် ကဘီ Titan အံၤန့ၣ် ကသဲးဖးဒီးပိာ်ဖးထီၣ်ဝဲဒၣ်လၢထံဖီလာ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုးတၢ်မၤဝံၤလံ, တၢ်မၤဝံၤလံ မ့ၢ်လၢပိာ်ဖးဝဲဒၣ်လၢအဆၢကတီၢ်ဆံးယံာ်လဲၣ်နီၤန့ၣ်ဒုး ဘၣ်တၢ်ပှၤတယာ်ဝဲဒၣ်တဘၣ်ဘၣ်, တယာ်တဘၣ်ဘၣ်. ဒီးယဆိကမိၣ်သးဒုးအပတီၢ်တုၤလၢ နလဲၤကွဲနုာ်လီၤတထ့နၤ တထ့ပှၤဒိၣ်ကျိၣ်ဒိၣ်စ့ဘၢဘၢညါဒုး အတၢ်န့ၣ်ဒုးတမ့ၢ်လၢကပိာ်ဖးထံၣ်ဃီက့ဘၣ်ပၠးလဲၣ်, ယဆိကမိၣ်ဒ်န့ၣ်မး. နီၤဒီးတခါဒီးက့ၤ အဝဲဒၣ်တၢ်ယီၤလီၤဝဲဒၣ်လၢ ပီၣ်လဲၣ်ခံဒး 4 ကံလိကန့ၣ်ဘျီ တၢ်တကပီၤလၢၤဘၣ်, တၢ်ကပီၤလဲၤတုၤ လဲၤနုာ်လီၤတတုၤလၢၤဘၣ်. တၢ်လၢအဝဲမုၢ်တၢ်ကပီၤန့ၣ် ပှၤတၢ်ကစီၣ်ကွဲးဝဲဒၣ်လၢ မ့ၢ်ကပီၤလီၤန့ၣ် တအါန့ၢ်အမ့ၢ် 200 ဘၣ်, 200 เมตร ယတဲဝဲဒၣ်, မ့ၢ်တလၢလီၤ 200 เมตร ဘၣ်န့ၣ် ကဲထီၣ်က့ၤဝဲဒၣ်တၢ်ခံးသူလံ. မ့ၢ်တုၤလၢ 3 ကံလိဘျဲၣ်န့ၣ် တလိၣ်တဲလၢၤဘၣ်, 3 ကံလိဘျဲၣ် 4 ကံလိန့ၣ် ခံးသူကလး ထံၣ်တၢ်နီတမံၤလၢၤဘၣ်. အဃိသတးဒီးန့ၣ် ကဘီအဝဲဒၣ် တၢ်ပီၣ်အဝဲဒၣ်ဝံသးစူၤ အက့အခီ Titan အက့အခီ လၢဘၣ်တၢ်ထံၣ်ဝဲဒၣ်န့ၣ် အိၣ်ဝဲဒၣ် လိၤလီၤသးဒီး Titanic အကဘီ လၢအဖီခိၣ် လၢအခိၣ်ကၠိၣ်န့ၣ် အဝဲဒၣ်ကၠီၤကၠိလီၤသး 1,600 ฟุต န့ၣ် feet နီၤ, တမ့ၢ်လၢ meter ဘၣ်, ကအိၣ်ဝဲဒၣ် အမ့ၢ် 405 500 ဃၣ်ဃၣ်, အိၣ်ကၠီၤကၠိလိာ်သးဒီး Titanic အကဘီအခိၣ်န့ၣ်နီၤ, အကဘီန့ၣ်လီၤစုၣ်ယါအံၤနီၤ, အခိၣ်န့ၣ်ဒီး စုစုယါအံၤမးနီၤ, အိၣ်ဝဲဒၣ် ကကၠီၤကၠိဝဲဒၣ်ဖးဖီကံလိ, တၢ်က့တၢ်ခီ အဝဲ Titan အက့အခီန့ၣ် ဘၣ်တၢ်ထံၣ်ဝဲဒၣ် ကၠီၤကၠိလိာ်သးဖးဖီကံလိ, ဝံၤဘျီန့ၣ်ဒီး အဝဲဒၣ် ပှၤ အဝဲတၢ်ပီးတၢ်လီလၢယူၤဃုတၢ်န့ၣ်ဒီး ထံၣ်ကဒီးဝဲဒၣ် တဘျုးမံၤညါဒံးနီၤ, တဲဝဲဒၣ်ဒ်အံၤ, จากนั้นเจ้าหน้าที่จึงพบเศษชิ้นส่วนอื่นๆ รวมถึงวนปลายแหลมด้านหน้าเรือ ส่วนนอกของห้องแรงดัน และทุ่นชิ้นส่วนขนาดใหญ่ ซึ่งบ่งชี้ว่าเกิดการสูญเสียแรงดันภายในเรือ အဝဲန့ၣ်ဒုး အခီပညီန့ၣ် အက့အခီလၢဘၣ်တၢ်ထံၣ်သ့ၣ်တဖၣ်အံၤ ဒ်သိးဒီးယဖးပၠးသုန့ၣ်လီၤ. ယတဲပၠးလၢပှၤကညီကျိာ်တဘၣ်စံးဘၣ်နၤတၢ်တခါအံၤ, အခီပညီအက့အခီသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ကဘီထံဝဲဒုး ပိၢ်ဖးသးဒီလီၤတံၢ်လီၤဆဲးလံန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် အဝဲ company လၢအကဲဝဲဒၣ် Titan အကဘီထံဖိ ကဘီယူၤထံဖိတဘ့ၣ်အံၤန့ၣ် အကိးဝဲဒၣ်အမံၤလၢ Ocean Gate န့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်ပှၤယဲၢ်ဂၤ လၢအအိၣ်လၢကဘီ Titan ယူၤထံအပူၤန့ၣ် သံဝဲဒၣ်ခဲလၢာ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်ကစီၣ်တခါအံၤဒုး ယတဲပၠးကညီသုထဲအံၤလီၤ. အဘျီအါယသးသုကနၣ်တခဲလၢၤဘၣ်. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တခါလၢပှၤဟီၣ်ခိၣ်ဒီဖျၢၣ် สมใจ စ့ဝ့စါ လူၤပိာ်ထွဲဝဲဒၣ် တနီၤနီၤဒ်ယဆိကမိၣ်ကဃ့ဘါထုကဖၣ်ဝဲဒၣ်တၢ်လၢအဂီၢ်တကူး တၢ်ခီၣ်လီၤဆီဒၣ်တၢ် ဒူၣ်ဖိထၢဖိ ပှၤလၢအလီၤမၢ်သ့ၣ်တဖၣ်န့ၣ်ဒုး ယဆိကမိၣ်သးကအိၣ်ဒီးတၢ်သူၣ်ကိၢ်သးဂီၤကစီဒီန့ၣ်လီၤ. အဝဲအံၤမ့ၢ်ဝဲဒၣ် Titan ကဘီယူၤထံတဘ့ၣ် လၢပှၤလၢအလူၤဃုတၢ်သ့ၣ်တဖၣ်န့ၣ် အိၣ်ဒီးတၢ်မုၢ်လၢ် လၢကထံၣ်ဝဲဒၣ်ပှၤသးသမူသ့ၣ်တဖၣ်န့ၣ် ကပူၤဖျဲးဘၣ်ဆၣ်သနာ်က့ ပှၤထံၣ်က့ၤဝဲဒၣ်လၢအက့အခီလံန့ၣ်လီၤ. မ့မ့ၢ်လၢပှၤယဲၢ်ဂၤန့ၣ်ဒုး မ့ၢ်အမိၢ်လံၤမိၢ်ပှၢ်လဲၤကဖဲလဲၣ်တဲတဘၣ်ဘၣ်ဒီးထံပီၣ်လဲၣ်ယီၤ ဒီးအတၢ်ဆီၣ်သနံးဆီၣ်တံကျးတံတၢ် အသဟီၣ်ဆူၣ်ထဲန့ၣ်န့ၣ်ဒုး တဲတဘၣ်ဘၣ် မ့ၢ်ကလဲၤဖျိထီၣ်က့ၤဖဲလဲၣ် ပၢၢ်ထီၣ်ဖဲလဲၣ် မ့ၢ်သံဒုးလီၤတံၢ်လံ မ့ၢ်က ပတယာ်တဘၣ်လၢၤဘၣ် မ့ၢ်ကကဲထီၣ်က့ၤလၢအက့အခီဧါ မ့ၢ်ဒ်လဲၣ်ဒုးတဲတဘၣ်ဘၣ် မ့ၢ်ကထီၣ်ဖီဖဲလဲၣ်တီၤလဲၣ်တဲတဘၣ်ဘၣ် ဒီးပီၣ်လဲၣ်ပီၣ်တြီၤဖးလဲၢ်ဖးထီယါန့ၣ်ဒုး ဆိကမိၣ်လၢနဃုဘၣ်ကညီလၢ်တၢ်တခါအံၤ အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါသမူသကိး ယဟံးန့ၢ်ဝဲဒၣ်လၢ คมชัดลึก online န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.